ကစၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါယူၤထီၣ် 15 သီ 2022 ဒီးပကမၤလိသကိးလံာ် လွံၢ်မိၤၡ့ အဆၢဒိၣ် 3 အဆၢဖိ 1 ပတုၤလၢ 51 အံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နထွဲကွၢ်ထွဲပှၤ နပၢနဆှၢပှၤ နဆိၣ်ဂ့ၤပှၤ ပတုၤလၢတၢ်ဆူလီၤကတီၢ်ဒီးတၢ်ဘျုးလီၤ. ဒီးခဲပအိၣ်ကတဲာ်ကတီၤပသးလၢပကမၤလိကစၢ်အကလုၢ်ကထါကစၢ်ကအိၣ်ဒီးပှၤ ဆိၣ်ဂ့ၤက့ၤပှၤပဝဲတဂၤဘၣ်တဂၤ, ပဝဲဟံၣ်ဖိဃီဖိဒူၣ်ထၢဒူသဝီတၢ်အိၣ်ဖှိၣ်ဖိ အိၣ်ဆိးလီၢ်တပူၤလၢ်လၢ် ကစၢ်ကွၢ်က့ၤပှၤ ကစၢ်ဆိၣ်ဂ့ၤက့ၤပှၤ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ ကဲမ့ၢ်ပတၢ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ် ပကပာ်လီၤလၢကစၢ်ယွၤအမဲာ်ညါ ပကတၢ်ဝံတၢ်ယိးသ့ၣ်တဖၣ်ဖှံထီၣ်ဒီး ပကဟ့ၣ်ထီၣ်ကစၢ်အကလုၢ်ကထါတၢ်မ့ၢ်တၢ်တီလၢကမၤပှဲၤက့ၤပသး ပှဲၤဒီးတၢ်သးခုကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်လွံၢ်မိၤၡ့ အဆၢဒိၣ် 3 အဆၢဖိ 1 ပတုၤလၢ 51 အတၢ်ဂ့ၢ်မိၢ်ပှၢ်န့ၣ် အဝဲန့ၣ်လၢခ့ခါကျိာ်န့ၣ် စံးဝဲဒၣ်လၢ စီၤအၤဟရိၣ်အဖိခွါတဖၣ် အဝဲန့ၣ်န့ၣ် လ့ၤဝံ ဟၤရိၣ် ယွၤဃုထၢ ယွၤတၢ်မၤတမ့ၢ်တၢ်ဃၢအံၤန့ၣ်လီၤ. အဝဲသ့ၣ်တဖၣ်ကဘၣ်မၤကစၢ်ယွၤအတၢ်မၤ, ဒီးကစၢ်ယွၤအတၢ်မၤအသုတမ့ၢ်တၢ်ဃၢလၢအဝဲသ့ၣ်တဖၣ်အဂီၢ် ကစၢ်ယွၤဃုထၢထီၣ်ဝဲန့ၣ်လီၤ. လၢကလီအကျိာ်န့ၣ်တဲဒၣ်လၢ Blessings of the Levi အခီပညီန့ၣ် ကစၢ်ယွၤဃုထၢထီၣ် ပှၤလ့ၤဝံဖိသ့ၣ်တဖၣ် လၢကစၢ်ယွၤအတၢ်ဖံးတၢ်မၤအဂီၢ်အံၤန့ၣ်လီၤ. အဝဲန့ၣ်ပမၤထါဒီးတၢ်ဂ့ၢ်မိၢ်ပှၢ်န့ၣ် ပစံးဝဲဒၣ် ဟၤရိၣ်လ့ၤဝံဃုထၢထီၣ် လုၢ်ဒိၣ်ခ့ပှၤတၢ်မၤအဂီၢ်အံၤန့ၣ်လီၤ. အဝဲန့ၣ်စီၤအၤဟရိၣ် ဖိခွါစီၤလ့ၤဝံ, လ့ၤဝံဒူၣ်ဖိထၢဖိန့ၣ် စီၤအၤဟရိၣ်ဒီးပှၤလ့ၤဝံဖိအဒူၣ်ဖိထၢဖိသ့ၣ်တဖၣ် ကစၢ်ယွၤဃုထၢထီၣ်အဝဲသ့ၣ်တဖၣ်လၢပှၤလုၢ်တၢ်အဒိၣ်တၢ်မၤအဂီၢ်ဒီး တၢ်ခ့တၢ်ပှၤ ယွၤအတၢ်မၤ တၢ်ခ့တၢ်ပှၤအတၢ်မၤအဂီၢ်အံၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 5 ဒီး 6 လီၤ. အဆၢဒိၣ် 3 အဆၢဖိ 5 ဒီး 6 န့ၣ်စံးဝဲဒၣ်, ဒီးယွၤကတိၤတၢ်ဒီးစီၤမိၤၡ့ဒီးစံးဝဲဒၣ်, သုဟဲဘူးလ့ၤဝံအဒူၣ် ဒီးပာ်အီၤလၢပှၤလုၢ်တၢ်အဒိၣ်စီၤအၤဟရိၣ်အမဲာ်ညါ, ဒ်သိးအကမၤအခ့အပှၤတၢ်တက့ၢ်. အခီပညီန့ၣ်န့ၣ် ယွၤအတၢ်မၤ ကစၢ်ယွၤဃုထၢထီၣ် ဒီးအဝဲလ့ၤဝံ ဒီးအဒူၣ်ဖိထၢဖိသ့ၣ်တဖၣ်န့ၣ် ဘၣ်တၢ်ပာ်အီၤလၢ စီၤအၤဟရိၣ် ပှၤလုၢ်တၢ်အဒိၣ်စီၤအၤဟရိၣ်အမဲာ်ညါ, ဒ်သိးဒီးကမၤယွၤအခ့အပှၤအတၢ်မၤအံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်ကလုၢ်ထူလီၤ. ကစၢ်ယွၤဃုထၢထီၣ်ပှၤ, ကစၢ်ယွၤပာ်လီၤပှၤ, ဒ်သိးပကမၤကစၢ်ယွၤအတၢ်ဖံးတၢ်မၤ လၢဘီမုၢ်တၢ်သးခုကစီၣ်အဂီၢ်အံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ်မ့ၢ်ဝဲဒၣ် ယွၤဃုထၢနၤ, ယွၤဃုထၢနၤဧါ. အခီပညီ နတၢ်အိၣ်မူပူၤန့ၣ် ဘၣ်တၢ်ဃုထၢထီၣ်နၤ, မ့ၢ်ပှၤကညီဃုထၢနၤ, မ့မ့ၢ်ကစၢ်ယွၤဃုထၢနၤ, မ့မ့ၢ်နပိာ်နပၢ်ဃုထၢနၤ, မ့တမ့ၢ်ဒီး ပတၢ်ဃုထၢပာ်လီၤဒၣ်ပသးဒၣ်ပဝဲဧါ. အခီပညီန့ၣ်န့ၣ် ခိၣ်နၢ်အလီၢ်, ဝဲၢ်ကိအလီၢ်, တၢ်ခ့တၢ်ပှၤအတၢ်မၤအလီၢ်, အဝဲန့ၣ်န့ၣ် မ့ၢ်မတၤဃုထၢနၤလဲၣ်. အခီပညီန့ၣ် ကစၢ်ယွၤကလုၢ်ကထါစံးဝဲဒၣ်လၢ သုဃုထၢယၤတမ့ၢ်ဘၣ်, မ့ၢ်ယဃုထၢလံသု, ဒီးပာ်လီၤသုအံၤန့ၣ်လီၤ. အဃိသတးန့ၣ်ဒီး ပဃုထၢလီၤဒၣ်ပသးဒၣ်ပဝဲတဘၣ်ဘၣ်, ပတၢ်အိၣ်မူပူၤန့ၣ် လၢပဒိၣ်ထီၣ်သီန့ၣ်ဒီး ပဃုထၢလၢပကဖံးအီၣ်မၤအီၣ်ပဆၣ် လၢအခီပညီန့ၣ်န့ၣ် ပအိၣ်တၢ်ဒူသဝီ ဘၣ်ဆၣ်ကဲကစၢ်ယွၤဃုထၢထီၣ်ပှၤ ဒီးတဆီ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 ဒ်န့ၣ်လီၤ. ပဝဲတနီၤနီၤန့ၣ် လၢထံလီၢ်ကီၢ်ပူၤတၢ်မၤ, တနီၤနီၤထံဂုၤကီၢ်ဂၤတၢ်မၤ, တနီၤနီၤပဒိၣ်ပပှၢ်တၢ်မၤ, တနီၤနီၤန့ၣ်န့ၣ် လၢအခီပညီကစၢ်ယွၤတၢ်ဖံးတၢ်မၤ တၢ်လီၢ်တၢ်ကျဲပအိၣ်ပဆိးတတီၤလီၤ. ပဘၣ်လဲၤမၤတၢ်လၢအဂၤတတီၤဒ်န့ၣ်အသိးအိၣ်အဃိသတးဒီး ဘၣ်နာ်လၢကစၢ်ယွၤဃုထၢထီၣ်ပှၤလၢအတၢ်မၤအဂီၢ်အံၤန့ၣ်လီၤ. ဒီးလၢခံတပတီၢ်န့ၣ်န့ၣ်န့ၣ် တဘျီတခီၣ်န့ၣ် ပဃုထၢလီၤပသးဒီး ပတၢ်အိၣ်မူန့ၣ်အိၣ်ဒၣ်အပျိာ်ဒန်းလီၤ. အပျိာ်ဒန်းစံးယၤန့ၣ်န့ၣ် အမ့ၢ်ဆၢစံးယၤန့ၣ် နမ့ၢ်လိာ်ကွဲဖျၢၣ်ထူအီၤန့ၣ် အပျိာ်ဒန်းန့ၣ် နလဲၤထူလၢပှၤအသ့အီၤဒီးသ့, နဟဲထူလၢ ပှၤဟဲထူလၢနသ့အီၤသ့, နထူလၢ back အီၤဒီးတၢ်လီၢ်ဆံးအီၤသ့, နထူလၢအမဲာ်ညါသ့, နဖီၣ်ကိသ့, ဖဲတၢ်လီၢ်လီၤဟိဒီးမုာ်ဘၣ်နၤပျီၣ်ဘၣ်နၤန့ၣ်ဒီး နလိာ်ကွဲအဝဲန့ၣ် ပှၤကိးဒၣ်လၢအပျိာ်ဒန်းအသ့လီၤ. အဝဲန့ၣ်မ့ၢ်နတၢ်ဃုထၢတၢ် တုၤပှၤဃုထၢနၤအီၤန့ၣ်န့ၣ် professional လီၤ. Professional န့ၣ် အခီပညီနကလိာ်ကွဲလၢတၢ်မဲာ်ညါမ့ၢ်ဂ့ၤ, အခီပညီန့ၣ် မ့တမ့ၢ်ဒၣ်လၢတၢ်လီၢ်ဆံးအလီၢ်မ့ၢ်ဂ့ၤ အဝဲဆၢန့ၣ်လီၤ. အဃိသတးန့ၣ်ဒီး အဝဲအံၤန့ၣ်န့ၣ် ပှၤကစၢ်ယွၤဃုထၢပှၤ ဒ်ပမ့ၢ်ပှၤခရံာ်ဖိအသိးန့ၣ်န့ၣ် ပမ့ၢ်ဒၣ် professional ဆၢလီၤ. အခီပညီန့ၣ် ပကဆိးကါပတၢ်လၢ်ဒီးပကသူအီၤ နီၢ်နီၢ်လၢ ယွၤအဘီအမုၢ်အဂီၢ်အံၤန့ၣ်လီၤ. အခဲအံၤန့ၣ်န့ၣ်ဒီး တမ့ၢ်လၢအခီပညီ amateur nation လၢၤဘၣ်. အပျိာ်ဒန်းလူမျိုး အခီပညီလံာ်တအိၣ်လဲၢ်တအိၣ်, လဲၤဆူန့ၣ်သ့, လဲၤဆူအံၤသ့, မၤဆူန့ၣ်သ့, မ့ၢ်အိၣ်လၢန့ၣ်ဒီး မၤလိပှၤအလံာ်, မ့ၢ်အိၣ်ဖဲဒီး မ့ၢ်အိၣ်လၢတရူးကီၢ်ဒီး မၤလိတရူးအလံာ်, မ့ၢ်အိၣ်လၢကလံးဝါကျိာ်ဒီး မၤလိကလံးဝါကျိာ်, အဝဲအံၤန့ၣ်န့ၣ် amateur nation လီၤ. Amateur nation န့ၣ်လီၤ. အခီပညီန့ၣ် ဝဲန့ၣ် professional nation အဃိသတးန့ၣ်န့ၣ်ဒီး ပအိၣ်ဒီးပလံာ်ပလဲၢ်ဒၣ်ပှဲၤ professional nation as a leading nation ပှၤတကလုာ်လၢအကဆှၢက့ၤ ထံကီၢ်တဘ့ၣ်အံၤန့ၣ် မတၤကဆှၢလဲၣ်. အခီပညီန့ၣ်န့ၣ် ပှၤပယီၤဖိန့ၣ် ကျဲးစၢးဆှၢဝဲထံကီၢ်တဘ့ၣ်အံၤ ဒီးစံးလီၤတၢ်လၢအမ့ၢ်ပှၤကလုာ်လၢအအါကတၢၢ် ဒီးမၤဟါမၢ်ကွံာ်ပှၤကလုာ်အဂုၤအဂၤသ့ၣ်တဖၣ်, ဘၣ်ဆၣ်က့န့ၣ်ဒီး ဆှၢကီၢ်တဘ့ၣ်တသ့ဘၣ်, ဒီးပၣ်တံၣ်တခါဂ့ၤတခါဂ့ၤစ့ၢ်ကီးန့ၣ်ဒီး တၢ်ကရၢကရိတခါဂ့ၤတခါဂ့ၤ, တၢ်ကူၣ်ဘၣ်ကူၣ်သ့ဂ့ၤ, တၢ်လဲၤထီၣ်လဲၤထီဂ့ၤ, အခီပညီန့ၣ်န့ၣ် စနစ်ဝါဒယဲန့ၣ်န့ၣ် ဆှၢပှၤကီၢ်အံၤတသ့ဘၣ်, အိၣ်ဒၣ် ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ် ဒ်ကစၢ်ယွၤဆှၢ ကစၢ်သးဘိယ့ၣ်ၡူးခရံာ် ဆှၢဟီၣ်ခိၣ်အသိးန့ၣ်န့ၣ် အဝဲအံၤန့ၣ်န့ၣ် ပဘၣ်ဆှၢက့ၤဝဲဒၣ် ပထံပကီၢ်တဘ့ၣ်အံၤဆူယွၤအကျဲမ့ၢ်ကျဲတီလီၤ. အဃိသတးန့ၣ်ဒီး နထံနကီၢ်ကတုၤအိၣ်ဆူ ယွၤအတၢ်တိာ်အလီၢ်, နထံနကီၢ်ကထီၣ်ဝဲထီဝဲဒ်ယွၤအတၢ်ဘၣ်သူၣ်ဘၣ်သးအဂီၢ်န့ၣ်လီၤ. အဃိသတးန့ၣ် ကစၢ်ယွၤဃုထၢထီၣ်ဝဲပှၤတကလုာ်လၢ approaching အဝဲသ့ၣ်တဖၣ်သုးဘူးဃီၤသးဆူကီၢ်တၢ်စံးပာ် ဒီးကစၢ်ယွၤကဒုးနုာ်လီၤဝဲ, ဒီးလၢတၢ်ဖံးတၢ်မၤသ့ၣ်တဖၣ်အဂီၢ်အံၤန့ၣ်န့ၣ် အခဲအံၤ အဆၢဒိၣ် 3 ညါပူၤန့ၣ်န့ၣ် အဝဲန့ၣ်န့ၣ် ကစၢ်ယွၤဃုထၢထီၣ် လၢယွၤအတၢ်ဖံးတၢ်မၤ, ပှၤလုၢ်တၢ်အဒိၣ်တၢ်ဖံးတၢ်မၤ, လၢအပူၤကွံာ် 3 မိၤၡ့ အဆၢဒိၣ် 27 ဒ်ဒီး အဝဲအံၤဆၢန့ၣ် ပာ်ဖျါထီၣ်ဝဲဒၣ်လၢ တၢ်ဒုးသုးဒုးသံၣ်ယဲအဂီၢ်, ပှၤအသးအိၣ်ထဲလဲၣ်ထဲလဲၣ်ဆၢန့ၣ် ဘၣ်တၢ်ဃုထၢထီၣ်နီၤ, အခဲအံၤလၢယွၤအတၢ်ဖံးတၢ်မၤအဂီၢ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် မ့ၢ်ဝဲဒၣ် နဒး အဘံဟူ မ့ၢ်အီၤသံ, အခီပညီန့ၣ်န့ၣ် စီၤအၤဟရိၣ်အဖိခွါခံဂၤလၢစီၤနဒးဒီးစီၤအဘံဟူခံဂၤန့ၣ်န့ၣ် အဝဲသ့ၣ်လုၢ်ထီၣ်ဝဲဒၣ်တၢ်လုၢ် strange fire လၢတမ့ၢ်ဝဲဒၣ်ယွၤအမ့ၣ်အူ, ဒီးမ့ၢ်ဝဲဒၣ်မ့ၣ်အူအဂၤတခါအဃိသတးန့ၣ်ဒီး မ့ၣ်အူအီၣ်သံအီၤန့ၣ်လီၤ. အခဲအံၤန့ၣ်န့ၣ် ဂၤစၢ်သမၣ်ထီၣ်က့ၤလံ, စီၤလၤဂၤစၢ်တခီဒီးစီၤအံသမၣ်ယဲန့ၣ်န့ၣ် အဝဲသ့ၣ်ဘၣ်ထီၣ်က့ၤဝဲဒၣ် အခီပညီစီၤနဒးတခီဒီး စီၤအဘံဟူအလီၢ်အံၤန့ၣ်လီၤ. တၢ်မၤလၢယွၤဃုထၢပှၤန့ၣ်န့ၣ် အခီပညီန့ၣ်န့ၣ် သံသံမူမူပကဘၣ်မၤဝဲလီၤ. ယွၤ, ပကဘၣ်မၤယွၤအတၢ်လၢတၢ်သးတီလီၤ. အဃိသတးန့ၣ်န့ၣ် 3 မိၤၡ့ 27 ယဲဒီး military attack ဆၢန့ၣ်အိၣ် spiritual နီၤ perfect နီၤ. အဃိသတးန့ၣ်ဒီး နကလဲၤလၢ military attack အဃိသတးန့ၣ်ဒီး န spiritual စၢမန့ၣ် ကဘၣ်မ့ၢ်ဝဲဒၣ် perfect လၢယွၤအတၢ်ဖံးတၢ်မၤအပူၤန့ၣ်လီၤ. အဃိသတးန့ၣ်ဒီး အဝဲအံၤမ့ၢ်ဖဲဆၢဖိ 1 ပလၢ 4 လီၤ. ဆၢဖိ 1 ပလၢ 4 န့ၣ်စံးဝဲဒၣ်, လၢမုၢ်တနံၤယွၤကတိၤတၢ်ဒီးစီၤမိၤၡ့လၢကစၢၢ်စံနါအလိၤန့ၣ်, စီၤအၤဟရိၣ်ဒီးစီၤမိၤၡ့အသၢသွဲၣ်မ့ၢ်အံၤ, ဒီးအံၤမ့ၢ်စီၤအၤဟရိၣ်အဖိခွါတဖၣ်အမံၤလီၤ. အဖိဝဲၢ်ကိစီၤနဒး, ဒီးစီၤအဘံဟူ, ဒီးစီၤလၤဂၤစၢ်, ဒီးစီၤအံသမၣ်လီၤ. အအံၤမ့ၢ်စီၤအၤဟရိၣ်အဖိခွါ ပှၤလုၢ်တၢ်အဒိၣ်လၢအဒိးတၢ်ဖှူအီၤ လၢအဝဲဒၣ်ပာ်စီဆှံ ဒ်သိးအကမၤပှၤလုၢ်တၢ်အဒိၣ်အတၢ်တဖၣ်အမံၤလီၤ. ဒီးတုၤအဟ့ၣ်မ့ၣ်အူလီၤဆီဒၣ်တၢ် လၢယွၤအမဲာ်ညါဒီးစီၤနဒးဒီးစီၤအဘံဟူ သံဝဲလၢယွၤအမဲာ်ညါလၢပှၤမုၣ်ကနၢဆံးနါ, ဒီးအဖိအလံၤတအိၣ်ဘၣ်, ဒီးစီၤအလၤစၢ်, ဒီးစီၤအံသမၤန့ၣ် စီၤအံသမၤန့ၣ် ပှၤလုၢ်တၢ်အဒိၣ်အတၢ်လၢအပၢ်အမဲာ်ညါလီၤ. ခီဖျိန့ၣ် စီၤအံသမၤန့ၣ် မၤပှၤလုၢ်တၢ် ပှၤခံဂၤန့ၣ် ဘၣ်ထီၣ်က့ၤဝဲဒၣ် အဝဲၢ်အလီၢ်, ဒီးမ့ၢ်လၢအဖိယဲန့ၣ်န့ၣ် အဝဲၢ်ခံဂၤအတၢ်လီၤစၢၤလီၤသွဲၣ်တအိၣ်အဃိသတးန့ၣ်လီၤ. အဃိသတးန့ၣ်ဒီး တၢ်မၤလၢကစၢ်ယွၤမၤဝဲဆၢန့ၣ်န့ၣ် တၢ်လၢအလီၤပဲာ်လီၤဟိမ့ၢ်အိၣ်ဒီး အဝဲကစၢ်ယွၤထံၣ်က့ၤဒီး ကစၢ်ယွၤမၤလၢပှဲၤက့ၤဝဲဒၣ်အံၤန့ၣ်လီၤ. ဒီးပှၤဒီပုၢ်ဝဲၢ်ခံဂၤစ့ၢ်ကီးန့ၣ်ဒီး ဟ့ၣ်ထီၣ်ဝဲဒၣ်တၢ်ဖံးတၢ်မၤလၢအဘၣ်တၢ်ဃုထၢထီၣ်အီၤအံၤန့ၣ်လီၤ. အဝဲမ့ၢ်တၢ်မၤလိတၢလီၤ. တၢ်မၤလိခံန့ၣ်မ့ၢ်ဝဲဒၣ် မၤဒဲခ့ပှၤတၢ်မၤအဂီၢ်, ဟၤရိၣ်လ့ဝံဃုထၢထီၣ်, အခီပညီန့ၣ်လၢ တၢ်သူၣ်ထီၣ်ဘှီထီၣ် ဒဲစီဆှံန့ၣ်, အဝဲအံၤန့ၣ်န့ၣ် ခ့ပှၤတၢ်မၤအဂီၢ်န့ၣ် စီၤဟၤရိၣ် ဒီးစီၤလ့ဝံသ့ၣ်တဖၣ် အဝဲဘၣ်တၢ်ဃုထၢထီၣ်အီၤအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 5 ပလၢ 10 န့ၣ်လီၤ. တၢ်ခ့တၢ်ပှၤတၢ်မၤလၢတၢ်ကွၢ်ထွဲဒဲ တၢ်မၤထီၣ်ဒဲတၢ်ဖိတၢ်လံၤ, ဒီးတၢ်လုၢ်ထီၣ်ပာ်ထီၣ်, ဒီးတၢ်သုးဒဲ, တၢ်စိာ်ဒဲ, တၢ်ဆီလီၤဒဲ, တၢ်ဘီၣ်လီၤဒဲဆၢန့ၣ် အဝဲသ့ၣ်တဖၣ်န့ၣ် ဘၣ်မၤဝဲ တၢ်ခ့တၢ်ပှၤအတၢ်မၤသ့ၣ်တဖၣ် ဒီးဘၣ်တၢ်ဃုထၢထီၣ်အီၤန့ၣ်လီၤ. မ့ၢ်ဖဲအဆၢဖိ 5 ဒီးပလၢအဆၢဖိ 10 လီၤ. ဒီးစံးဝဲဒၣ်, ဒီးယွၤကတိၤတၢ်ဒီးစီၤမိၤၡ့စံးဝဲဒၣ်, ဒုးဟဲဘုၣ်လ့ဝံအဒုၣ်ဒီးပာ်အီၤလၢပှၤလုၢ်တၢ်အဒိၣ် စီၤအဟၤရိၣ်အမဲာ်ညါ ဒ်သိးအကမၤတၢ်ခ့တၢ်ပှၤအတၢ်တက့ၢ်. အခီပညီန့ၣ်န့ၣ် တၢ်လၢခိၣ်နၢ်န့ၣ်န့ၣ် နဘၣ်လဲၤတၢ်လၢအမဲာ်ညါအီၤလီၤ. ဒီးအတကပၤန့ၣ် နဘၣ်မၤတၢ်ခ့တၢ်ပှၤအတၢ်ဖံးတၢ်မၤသ့ၣ်တဖၣ်လီၤ. အဃိသတးန့ၣ် you have to lead and you have to serve. You are serving for the leading and you are leading for the serving န့ၣ်လီၤ, for the service န့ၣ်လီၤ. အဃိသတးန့ၣ်ဒီး နဘၣ်မၤတၢ်ခ့တၢ်ပှၤအတၢ်မၤဒီး နဘၣ်ကဲခိၣ်ကဲနၢ်အဃိသတးန့ၣ်ဒီး နဘၣ်အိၣ်ဒီးတၢ်ပာ်စီဆှံထီၣ်နသးလီၤ. အဃိသတးန့ၣ်ဒီး နမ့ၢ်မၤတၢ်ခ့တၢ်ပှၤ တၢ်ကဲခိၣ်ကဲနၢ်အတၢ်မၤထဲလၢတၢ်ခ့တၢ်ပှၤ, ပှၤမၢနၤဆူန့ၣ် ပှၤမၢနၤဆူအံၤဒီး နကဲထီၣ်က့ၤ လူကလေးခိုင်းစရာ ဓားကလေးခုတ်စရာ အဃိသတးန့ၣ်ဒီး နမ့ၢ်မၤထဲတၢ်ခ့တၢ်ပှၤအတၢ် အဃိသတးနဘၣ်ကဲထီၣ်ခိၣ်နၢ်, ဒီးနဘၣ်ပၢတၢ် နဘၣ်ဆှၢတၢ်, ဒ်ပှၤကွၢ်သိလၢအဂ့ၤတဂၤအသိးန့ၣ် လဲၤလၢအမဲာ်ညါလီၤ. ဒီးသိလၢဂံၢ်စၢ်ဘါစၢ်သ့ၣ်တဖၣ်န့ၣ် စိာ်ထီၣ်ဝဲအစုလၢအလိၤ, ဒီးအံးထွဲကွၢ်ထွဲဝဲစ့ၢ်ကီးအံၤန့ၣ်လီၤ. အဝဲန့ၣ်န့ၣ် မၤဒဲခ့ပှၤတၢ်မၤအဂီၢ် ဟၤရိၣ်လ့ဝံဃုထၢထီၣ်အံၤန့ၣ်လီၤ. အဝဲန့ၣ် 5, 6 န့ၣ်ဖးဝံၤ, 7 ယဲန့ၣ်န့ၣ် ဒီးဘၣ်ကွၢ်အဝဲဒၣ်အတၢ်ကွၢ်, ဒီးတၢ်အိၣ်ဖှိၣ်ခဲလၢာ်အတၢ်ကွၢ်လၢတၢ်အိၣ်ဖှိၣ်ဒဲအမဲာ်ညါ ဒ်သိးအကမၤဒဲတၢ်မၤအဂီၢ်, အဃိသတးန့ၣ် ဘၣ်အံးထွဲကွၢ်ထွဲဝဲတၢ်အိၣ်ဖှိၣ် ဒီးဒဲတၢ်ဖံးတၢ်မၤ, ဒီးဘၣ်ကွၢ်ကယဲၢ်တၢ်အိၣ်ဖှိၣ် ဒဲတၢ်ဖိတၢ်လံၤ ဒီးပှၤအံၣ်စရ့လးဖိအတၢ်ကွၢ် ဒ်သိးအကမၤဒဲအခ့အပှၤတၢ်မၤလီၤ. ဒီးနဘၣ်ဟ့ၣ်ပှၤလံာ်ပူၤလၢစီၤအၤဟရိၣ်အဖိခွါတဖၣ်လီၤ. တၢ်ဟ့ၣ်လီၤအီၤသပှၢ်တၢၢ်လၢပှၤအံၣ်စရ့လးဖိအကျါလီၤ. ဒီးနဘၣ်ပာ်စီၤအၤဟရိၣ်အဖိခွါ, ဒီးအဝဲသ့ၣ်ဘၣ်တိၢ်န့ၢ်ဝဲလၢပှၤလုၢ်တၢ်အဒိၣ်အတၢ်လီၤ. ဒီးပှၤတခီဘီမုၢ်ဖိလၢအသူၣ်ဘျုးအသးန့ၣ် ကဘၣ်တၢ်မၤသံအီၤလီၤ. အဃိသတးန့ၣ် ပှၤတခီဘီမုၢ်ဖိစဲန့ၣ်န့ၣ် မ့တမ့ၢ်ပှၤလၢအလဲလိာ်အတၢ်အိၣ်မူ ခီပညီန့ၣ် ပိာ်ထွဲက့ၤန့ၣ် မၤဝဲတသ့ဘၣ်. အဃိသတးယွၤအတၢ်ဖံးတၢ်မၤန့ၣ် နမၤအီၤခံခီခံခီ လၢတၢ်တကဆှီပူၤ မ့တမ့ၢ်လၢတၢ်ဃုထၢနၤအပူၤန့ၣ်ဒီး နမၤအီၤတသ့ဝဲဘၣ်န့ၣ်လီၤ. အဃိသတးန့ၣ်ဒီး မၤဒဲခ့ပှၤ နကသူၣ်ထီၣ်ဘီ နကသူၣ်ထီၣ်ဒဲ နကရူၢ်လီၤဒဲ နကစိာ်ဒဲ နကဆှၢဒဲ နကဆီထီၣ်ဒဲအဂီၢ်န့ၣ်န့ၣ် အဝဲဆၢန့ၣ် အတၢ်မၤအိၣ်ဝဲဒၣ်အံၤန့ၣ်လီၤ. ဒီးတၢ်မၤလိသၢမ့ၢ်တမံၤန့ၣ်န့ၣ် ဃုထၢလ့ဝံ ဝဲၢ်ကိလီၢ် ဂံၢ်ထီၣ်နီၤလီၤဖံးမၤအဂီၢ်, အခီပညီန့ၣ် လၢညါခီန့ၣ် ကစၢ်ယွၤဃုထၢ ဝဲၢ်ကိယဲန့ၣ်လီၤ. ဝဲဆၢန့ၣ် ကစၢ်ယွၤဃုထၢက့ၤဝဲဒၣ်ပှၤလ့ၤဝံဖိ လၢပှၤအဝဲၢ်ကိသ့ၣ်တဖၣ်အလီၢ်လီၤ. အခီပညီ နမ့ၢ်စံးန့ၢ်ပှၤအဝဲၢ်ကိန့ၣ်န့ၣ် ကမ့ၢ်ပှၤ 12 ဒူၣ် အဝဲၢ်ကိယဲန့ၣ် နဘၣ်ဃုထၢထီၣ်အီၤ, ဒီးကဟဲလၢပှၤကးဖိဧါ, ပှၤယူဒၤဖိဧါ, ပှၤ နတလံဖိဧါ ဒ်န့ၣ်စ့ၢ်န့ၣ်ဒီး နဘၣ်ဃုထၢလၢပှၤ 12 ဒုးကျါ ပှၤဝဲၢ်ကိယဲၢ်န့ၣ်, အခဲအံၤန့ၣ် ကစၢ်ယွၤန့ၣ် ဃုထၢက့ၤဝဲဒၣ်လၢ ပှၤလံၤဝံဖိထဲတဒူၣ်ဧိၤ, ထဲတဒူၣ်ဧိၤ, လၢအခီပညီန့ၣ် ဝဲၢ်ကိ ဖိဝဲၢ်ကိယဲၢ်န့ၣ်အလီၢ်လီၤ. ဂံၢ်ထီၣ်နီၤလီၤ တၢ်ဖံးတၢ်မၤအဂီၢ်လီၤ. အဃိသတးန့ၣ် ပှၤလံၤဝံဖိအဒူၣ်အံၤန့ၣ် အဝဲအံၤန့ၣ်န့ၣ် အဝဲသ့ၣ်တဖၣ် ဒ်အတၢ်လီၤစၢၤလီၤသွဲၣ်အသိးန့ၣ်လီၤ. ကစၢ်ယွၤဃုထၢထီၣ်အဝဲသ့ၣ်တဖၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 11 ပတုၤလၢ 43 အံၤန့ၣ်လီၤ. အဝဲ 11 ဆူမဲာ်ညါန့ၣ်စံး ယွၤကတိၤတၢ်စီၤမိၤၡ့အစံးဝဲဒၣ်, ယဲဒၣ်အံၤ ကွၢ်ကွၢ်, ယဟံးန့ၢ်ပှၤလံၤဝံဖိလၢပှၤအံၣ်စရ့လးဖိအကျါလၢကယဲၢ်ဝဲၢ်ကိ လၢအအိးထီၣ်ပှၤဒၢလီၢ်လၢအံၣ်စရ့လးဖိအကျါခဲလၢာ်အဂီၢ်လီၤ. အခီပညီန့ၣ် နမ့ၢ်ဃုထၢလၢပှၤတဒူၣ်တဒူၣ်ခဲလၢာ်ခဲဆ့အံၤန့ၣ် တၢ်မၤကအါယံလီၤ. အဃိသတးန့ၣ်န့ၣ်ဒီးခိၣ်နၢ် အဃိသတးန့ၣ် ဃုထၢက့ၤဝဲ ပှၤထဲတဒူၣ်ဧိၤလီၤလီၤဆီဆီန့ၣ်လီၤ. အဃိသတးပဝဲပှၤကညီတကလုာ်စၢ်လၢကီၢ်တဘ့ၣ်အပူၤန့ၣ် ကစၢ်ယွၤဃုထၢပဝဲပှၤတဒူၣ်လီၤလီၤဆီဆီ ဒ်န့ၣ်အသိးလၢကမၤကစၢ်ယွၤအတၢ်ဖံးတၢ်မၤလၢဝဲၢ်ကိအလီၢ်လီၤ. အဆၢဖိ 13 န့ၣ် စံးဝဲဒၣ် အဂ့ၢ်ဒ်အံၤ, ကယဲၢ်တၢ်ဝဲၢ်ကိန့ၣ်မ့ၢ်ယတၢ်လီၤ. မုၢ်နံၤလၢယကျီသံကွံာ်ကယဲၢ်တၢ်ဝဲၢ်ကိလၢကီၢ်အဲၤကူပတူးအပူၤန့ၣ် ယပာ်စီဆှံကယဲၢ်တၢ်ဝဲၢ်ကိလၢအံၣ်စရ့လးဖိအကျါ, ပှၤကညီမ့ၢ်ဂ့ၤ ဆၣ်ဖိကီၢ်ဖိလၢယဂီၢ်လီၤ. ဘၣ်ကဲထီၣ်ယတၢ်လီၤ. ယဲဒၣ်ယမ့ၢ်ယွၤလီၤ. ဒီးယွၤကတိၤတၢ်စီၤမိၤၡ့လၢပှၢ်မုၢ်ကနၢစံနါဒီးစံးဝဲဒၣ်, ဂံၢ်ပှၤလံၤဝံဖိ ဒ်အပၢ်အဟံၣ်တဖၣ်အသိး, ဒ်အဒူၣ်တဖၣ်အသိးန့ၣ်တက့ၢ်. ကယဲၢ်ပှၤပိာ်ခွါလၢအသးပှၢ် 1 လါဒီးဆူအဖီခိၣ်ကိးဂၤဒဲး နဘၣ်ဂံၢ်အီၤလီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ်ယွၤအတၢ်ဃုထၢ as a nation န့ၣ်လီၤ. ဒီးပှၤဒီတကလုာ်ညါဝဲၢ်ကိန့ၣ်န့ၣ် 1 လါ ဒီးဆူမဲာ်ညါန့ၣ် အဝဲမ့ၢ်ယွၤအတၢ်ဃုထၢလၢအဂီၢ်လီၤ. အဃိသတးဖိပလံၤဆၢန့ၣ် ပသိၣ်လိအီၤ ဒ်သိးဒီးအခီပညီကရူၢ်လံာ်စီဆှံ ကဖးလံာ်စီဆှံ ဒ်န့ၣ်စးကသူၣ်ခုသးခု အဝဲဆၢ ကသူၣ်ဝံၣ်သးဆၢတၢ်ဆၢန့ၣ် ဝဲဖဲအမၤဝဲသ့ဒီး အဝဲန့ၣ် လံာ်စီဆှံန့ၣ်တဲဒၣ်လၢ ကယဲၢ်ပိာ်ခွါလၢအသးပှၢ် 1 လါဒီးဆူအဖီခိၣ်ကိးဂၤဒဲးန့ၣ် နဘၣ်ဂံၢ်အီၤလီၤ. ဒီးစီၤမိၤၡ့ဂံၢ်အီၤဒ်ယွၤအကလုၢ်အသိး, ဒ်တၢ်မၤလိာ်အီၤအသိးန့ၣ်လီၤ. အဆၢဖိ 12, ဒီးအံၤမ့ၢ်စီၤလ့ၤဝံဖိအကျါ အမံၤစီၤက့ရၡိၣ်, စီၤကဃၣ်, ဒီးစီၤမရၤရံလီၤ. ဒီးအံၤမ့ၢ်စီၤက့ရၡိၣ်ဖိခွါအမံၤ ဒ်အဒူၣ်တဖၣ်အသိးန့ၣ် စီၤလံးဘနံၤ ဒီးစီၤၡံမံလီၤ. ဒီးလၢခံန့ၣ် စီၤကဃၣ် ဝဲန့ၣ် စီၤလ့ၤဝံအံၤန့ၣ် အဖိခွါ အဝဲဒၣ်စီၤက့ရၡိၣ်, စီၤကဃၣ်, စီၤကဃၣ်အဖိခွါ ဒ်အဒူၣ်တဖၣ်အသိးန့ၣ် မ့ၢ်စီၤမရၤ, စီၤယံစတၤ, ဒီးစီၤဃ့ဘြိၤ, ဒီးစီၤအူစံယၤလးလီၤ. ဝံၤတယါန့ၣ် စီၤမရၤရံ အဒူၣ်အသိးန့ၣ် မ့ၢ်စီၤမၤကလံၤ, စီၤမူၡံ, အဂ့ၢ်ဒ်အံၤ, အအံၤမ့ၢ်ပှၤလ့ၤဝံဖိအဒူၣ်ဒ်အပၢ်အဟံၣ်အသိးန့ၣ်လီၤ. ဒီးပှၤလံးဘနံၤဖိအဒူၣ်, ဒီးပှၤ ၡမၤကဲထီၣ်လၢစီၤက့ရၡိၣ်လီၤ. အန့ၣ်မ့ၢ်စီၤက့ရၡိၣ်အဒူၣ်တဖၣ်, ဒီးပှၤလၢဘၣ်တၢ်ဂံၢ်အီၤအကျါ ဒ်ပိာ်ခွါသးပှၢ် 1 လါဒီးအါန့ၢ်တန့ၢ်အသိးန့ၣ်, အဝဲန့ၣ်ပှၤလၢအဘၣ်တၢ်ဂံၢ်အီၤအကျါန့ၣ် မ့ၢ်ပှၤ 7500 လီၤ. စီၤက့ရၡိၣ်အဒူၣ်တဖၣ်န့ၣ် ဘၣ်သူၣ်အဒဲလၢတၢ်အိၣ်အလီၢ်ချၢဃံလၢမုၢ်နုာ်တခီ, ဒီးက့ရၡိၣ်ဖိအပၢ်အဟံၣ်ပဒိၣ်န့ၣ် မ့ၢ်စီၤလၤအ့လး, အဝဲဆၢန့ၣ် အပဒိၣ်ဆၢဒီးအိၣ်လီၤ. စီၤက့ရၡိၣ်အဖိခွါတၢ်ကွၢ်န့ၣ် ဘၣ်ဃးဒီးတၢ်အိၣ်ဖှိၣ်ဒဲမ့ၢ်တၢ်အိၣ်အလီၢ်, ဒီးဒဲဒီးတၢ်ကျၢၢ်ဘၢ ဒီးနီၣ်တယၢ်ကျၢၢ်ဘၢတၢ်လၢတၢ်အိၣ်ဖှိၣ်ဒဲကျဲးစၢး တၢ်မၤဂၢၢ် တၢ်ဂၢၢ်အယၣ်လီၤစဲး, ဒီးယၣ်နီၣ်ကျၢၢ်ဘၢတၢ် အဝဲဆၢန့ၣ် ဆၢဖိ 20 ဒီးစီၤ ပှၤကမရၤဖိအဒူၣ်, ပှၤယံစဟၣ်ဖိအဒူၣ်, ပှၤဃ့ဘြိၤဖိအဒူၣ်, အဝဲဆၢန့ၣ် ဒ်အဒူၣ်စီဆှံန့ၣ်လီၤ. ဘၣ်ဃးဒီးတၢ်အလီၢ်စီဆှံအကွၢ်တၢ်လီၤ. ဒီးဆၢဖိ 21 စီၤကဃၣ် အဖိခွါအဒူၣ်တဖၣ်န့ၣ် ဘၣ်သူၣ်ဒဲန့ၣ်လီၤ. အဝဲန့ၣ်အတၢ်ကွၢ်တၢ်န့ၣ် 31 န့ၣ် အတၢ်ကွၢ်တၢ်န့ၣ်မ့ၢ် 1 လါ, ဒီးစီၤနီၤခိၣ်, ဒီးမ့ၣ်အူဒၢမိၢ်ပှၢ်, တၢ်လုၢ်လီၢ်တဖၣ်, ဒီးတၢ်အလီၢ်စီဆှံ, တၢ်ဖိတၢ်လံၤ လၢပှၤမၤတၢ်လၢအီၤ, ဒီးယၣ်နီၣ်ကျၢၢ်ဘၢတၢ်, ဒီးကယဲၢ်တၢ်ဘၣ်ဃး, အဝဲဆၢန့ၣ် အဆၢဖိ 32 ဒီးပှၤလုၢ်တၢ်ဒိၣ်စီၤအၤရိၣ်ဖိခွါစီၤအလၤအၤစၢ် ကကဲထီၣ်ပှၤလ့ၤဝံဖိအပဒိၣ်တဖၣ်အခိၣ်, ဒီးအတၢ်ကွၢ်အလီၢ်စီဆှံတၢ်လီၤ. ဒီးပှၤ မးကလံဖိအဒူၣ်န့ၣ်, အဆၢဖိ 34 ဒီးပှၤလၢအဘၣ်တၢ်ဂံၢ်အီၤဒ်က့ၤအပိာ်ခွါလၢအသးပှၢ်တလါဒီးအါန့ၢ်န့ၣ်တဖၣ်ခဲလၢာ်ဒ်အတၢ်ဂံၢ်အသိးန့ၣ် မ့ၢ် 6200 လီၤ. ဒီးတမံၤလၢဆၢဖိ 33 န့ၣ် ဒီးစီၤမရၤရံအဖိခွါအတၢ်ကွၢ်လၢအလီၤဘၣ်အီၤန့ၣ် မ့ၢ်တၢ်ပိာ်အလီၢ်အဘ့ၣ်ဘၣ်ယၢၤနီၤ. အဝဲစ့ၢ်န့ၣ်ဘၣ်ကွၢ်ဝဲဒၣ်သ့ၣ်ဘ့ၣ်ဘၣ်ယၢၤန့ၣ် အဝဲသ့ၣ်အိၣ်ဒီးအတၢ်မၤတခါဘၣ်တခါန့ၣ်နီၤ. အဝဲန့ၣ်မ့ၢ်သ့ၣ်ဘ့ၣ်ဘၣ် ဒီးအနီၣ်ဘိ ဒီးအထူၣ် ဒီးအခီၣ် ဒီးအတၢ်ဖိတၢ်လံၤခဲလၢာ် ဒီးသ့ၣ်အတၢ်ဘၣ်ဃးဒီးအတၢ်မၤ ဒီးအတၢ်ဂၢၢ်ဝးတရံးအထူၣ် ဒီးအခီၣ် ဒီးအတၢ်ကမိၣ်ခံဒီးအပျံၤလီၤ. အဝဲစ့ၢ်န့ၣ်အိၣ်ဒီးအတၢ်ဖံးတၢ်မၤ, ဒီးဆၢဖိ 39 အံၤန့ၣ်န့ၣ် ပှၤတခီဘီမုၢ်ဖိလၢ အဆၢဖိ 39 အကတၢၢ် ပှၤတခီသူၣ်ဒူသးကဘၣ်တၢ်မၤ, အဆၢဖိ 39 အံၤန့ၣ် အဝဲမ့ၢ်ဝဲဒၣ် 22000, ဒီးယွၤစံးဝဲ ဂံၢ်ကယဲၢ်ပိာ်ခွါလၢအံၣ်စရ့လးဖိကျါ အသးပှၢ်တလါဒီးအါန့ၢ်န့ၣ် ဒီးဟံးန့ၢ်အမံၤတၢ်ဂံၢ်တက့ၢ်. ဒီးတဘၣ်ဟံးန့ၢ်ပှၤလ့ၤဝံဖိယဂီၢ်, ယဲဒၣ်ယမ့ၢ်ယွၤ ကယဲၢ်ပှၤဂဲၤဖိလၢပှၤအံၣ်စရ့လးဖိအကျါလီၤ. ပှၤလ့ၤဝံဖိအဆၣ်ဖိကီၢ်ဖိအဒၢလၢကယဲၢ်တၢ်ဝဲၤကိလၢပှၤအံၣ်စရ့လးဖိအဆၣ်ဖိကီၢ်ဖိအဒၢကျါအလီၢ်လီၤ. အဝဲစ့ၢ်န့ၣ်န့ၣ် တၢ်ဂံၢ်ယဲန့ၣ်နီၤ. အဝဲန့ၣ်န့ၣ် မ့ၢ်ဝဲဒၣ် 27273 ဂၤအံၤန့ၣ်လီၤ. အဃိသတးန့ၣ်န့ၣ်ဒီး ကစၢ်ယွၤအိၣ်ဒီးအတၢ်ဂံၢ်, အဃိသတးန့ၣ် ပဘၣ်အိၣ်လၢကစၢ်ယွၤအတၢ်ဂံၢ် အနီၣ်ဂံၢ်နီၣ်ဖီအပူၤ, အိၣ်ဖဲန့ၣ်လိၤလိၤ ဖဲလိၤလိၤ ပိာ်ဝဲတသ့ဘၣ် လၢပမၤကစၢ်ယွၤအတၢ်ဖံးတၢ်မၤအပူၤန့ၣ်လီၤ. ဒီးတၢ်မၤလၢလွံၢ်မံၤတမံၤအံၤန့ၣ်န့ၣ် ပှ့ၤက့ၤဝဲၤကိမၤပှဲၤထီၣ် ဒ်နီၣ်ဂံၢ်လၢအလိၣ်အဂီၢ်, အခီပညီန့ၣ် ဝဲၤကိအံၤန့ၣ်န့ၣ် အဝဲန့ၣ်လၢပှၤအံၣ်စရ့လးဖိခဲလၢာ်ခဲဆ့အကျါန့ၣ်န့ၣ် အနီၣ်ဂံၢ်အံၤန့ၣ်န့ၣ်အါ, ဒီးလၢအခီပညီန့ၣ် ပှၤလ့ၤဝံဖိအဒူၣ်အံၤန့ၣ် အနီၣ်ဂံၢ်စှၤ, အဃိသတးန့ၣ် လၢတၢ်ကမၤပှဲၤက့ၤဝဲၤကိအလီၢ်န့ၣ်န့ၣ် အဝဲသ့ၣ်ဘၣ်ပှ့ၤက့ၤဝဲဒၣ် ဒ်သိးဒီး ဝဲၤကိအလီၢ်လၢပှၤအံၣ်စရ့လးဖိ လၢပှၤလ့ၤဝံဖိအဒူၣ်လၢဘၣ်တၢ်ဃုထၢထီၣ်န့ၣ် ကပှဲၤထီၣ်ဝဲဒၣ်လီၤ. အဃိသတးန့ၣ် အဝဲဝဲၤကိယဲန့ၣ်မ့ၢ်ဒၣ် ကစၢ်ယွၤအတၢ်ခဲလၢာ်ခဲဆ့ အဝဲၤကိအနီၣ်ဂံၢ်ယဲန့ၣ်အါ, အဃိသတးန့ၣ် ကဘၣ်တၢ်မၤပှဲၤထီၣ်က့ၤအီၤအဂီၢ်န့ၣ်ဒီး ဘၣ်ပှ့ၤက့ၤဝဲလီၤ. ပှ့ၤက့ၤဝဲၤကိမၤပှဲၤထီၣ် ဒ်နီၣ်ဂံၢ်လၢအလိၣ်အဂီၢ်အံၤန့ၣ်လီၤ. အဃိသတးန့ၣ်ဒီး ဘၢခီန့ၣ်န့ၣ် တၢ်ပပာ်စီဆှံပဖိဝဲၤကိယဲ မ့ၢ်တထီၣ်ဘးယံၤဒီး အခီပညီန့ၣ်န့ၣ် ပဃုထၢက့ၤ လၢပဖိလၢအဆံးသ့ၣ်တဖၣ်န့ၣ်လီၤ. အဝဲဒ်သိးဒီး တမၤလၢပှဲၤထီၣ်က့ၤဝဲၤကိအလီၢ်အံၤန့ၣ်လီၤ. ကစၢ်ယွၤအတၢ်မၤဒ်ဒီးအိၣ်ဒၣ်ပဘၣ်မၤခဲလၢာ်ခဲဆ့လီၤ. မ့ၢ်တပှဲၤထီၣ်ပှဲၤထီအဃိသတးန့ၣ်ဒီး ပဘၣ်ကျဲးစၢးဒီးမၤက့ၤဒ်သိးဒီးပှၤခဲလၢာ်န့ၣ်န့ၣ် ကဟ့ၣ်လီၤအသး ကပာ်စီဆှံထီၣ်အသး အဃိသတးန့ၣ် တၢ်အိၣ်ဖှိၣ်ညါပူၤဒ်ဒီးပှၤမၤတၢ်မ့ၢ်တအိၣ်ဒီးပှၤလၢအမၤယဲန့ၣ် ပဘၣ်မၤအါထီၣ်ဒီးလၢပှၤလၢအမၤယဲအဂီၢ်ဒီးတၢ်ဝံတၢ်ယိး ကဃၢထီၣ်လီၤ. ဒီးပှၤခဲလၢာ်န့ၣ် မ့ၢ်မၤသကိးဒ်ဒီး အဝဲဒီးတၢ်ဃူတၢ်ဖိးန့ၣ်လီၤ. အဃိသတးန့ၣ်ဒီး Martin Luther န့ၣ် ဝဲတဲဒၣ် the priesthood of all believers ပကဘၣ်မၤခဲလၢာ်ခဲဆ့လီၤ. ဘၣ်ဆၣ်က့န့ၣ်ဒီး လံာ်စီဆှံတတီၤအံၤန့ၣ် ပာ်ဖျါထီၣ်ဒၣ်လၢဘၣ်ကတၢ်ဃုထၢထီၣ်အီၤအံၤန့ၣ်လီၤ. အဆၢဖိ 44 ပတုၤလၢ 51 လီၤ. ဒီးယွၤကတိၤတၢ်ဒီးစီၤမိၤၡ့ဒီးစံးဝဲဒၣ်, ဟံးန့ၢ်ပှၤလ့ၤဝံဖိ လၢကယဲၢ်ပှၤဝဲၤကိအလီၢ်လၢအံၣ်စရ့လးဖိအကျါအလီၢ်, ဒီးပှၤလ့ၤဝံဖိအဆၣ်ဖိကီၢ်ဖိအဒၢလၢအဆၣ်ဖိကီၢ်ဖိအဒၢအလီၢ်တက့ၢ်. ဒီးပှၤလ့ၤဝံဖိကဲထီၣ်ယတၢ်ဒီးယဲဒၣ်ယမ့ၢ်ယွၤလီၤ. ဒီးလၢတၢ်ပှ့ၤက့ၤပှၤဝဲၤကိလၢပှၤအံၣ်စရ့လးဖိအကျါလၢအအါန့ၢ်ပှၤလ့ၤဝံဖိ ပှၤ 273 ဂၤအဂီၢ်န့ၣ်, နဘၣ်ဟံးန့ၢ်လၢယလီၢ် တဂၤစ့ယဲၢ်ၡက့လး, တဂၤယဲၢ်ၡက့လး ဒ်အခိၣ်တဖၣ်အသိးန့ၣ်လီၤ. ဒီးဒ်အလီၢ်စီဆှံၡက့လးအသိးန့ၣ်လီၤ. 48 န့ၣ်, ဒီးစ့လၢအပှ့ၤက့ၤပှၤလၢအအိၣ်အါကဲၣ်ဆိးန့ၣ်, နဘၣ်ဟ့ၣ်အီၤလၢစီၤအၤဟရိၣ်ဒီးအဖိခွါတဖၣ်လီၤ. ဒီးပှၤလၢအအိၣ်အါန့ၣ် အဘၣ်တၢ်ပှ့ၤက့ၤအီၤလၢပှၤလ့ၤဝံဖိန့ၣ်, စီၤမိၤၡ့ဟံးန့ၢ်အပှ့ၤက့ၤအစ့လီၤ. ဟံးန့ၢ်စ့လၢပှၤဝဲၤကိလၢပှၤအံၣ်စရ့လးဖိအကျါ, စ့ 1365 ဒီး ယဲၢ်ၡက့လး ဒ်အတၢ်လီၢ်စီဆှံ ၡက့လးအသိးန့ၣ်လီၤ. ဒီးစီၤမိၤၡ့ဟ့ၣ်လီၤတၢ်လၢပှၤဘၣ်တၢ်ပှ့ၤက့ၤအီၤစ့လၢစီၤအၤဟရိၣ်အဖိခွါတဖၣ်, ဒ်ယွၤအကလုၢ်အသိး, ဒ်ယွၤမၤလိာ်စီၤမိၤၡ့အသိးန့ၣ်လီၤ. အဃိသတးန့ၣ်န့ၣ်ဒီး အဝဲအံၤန့ၣ်န့ၣ် စီၤမိၤၡ့ဘၣ်ဟ့ၣ်လီၤဝဲဒၣ်ဆူ ပ ပှၤလုၢ်တၢ်အဒိၣ်, ဒီးအဝဲဒ့တၢ်လၢအလီၢ်အိၣ်အသိး, နနီၣ်ဂံၢ်နီၣ်ဖီန့ၣ်စှၤန့ၣ်, အဃိသတးနဘၣ်ဟ့ၣ်က့ၤတၢ်အပှ့ၤအံၤန့ၣ်လီၤ. မ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ဃ့ယွၤတၢ်ဆိၣ်ဂ့ၤ. ပၢ်ယွၤဧၢ, တၢ်ဘျုးဒိၣ်မးလီၤ. ဆၢကတီၢ်အံၤသိၣ်လိပှၤတၢ်သ့ၣ်တဖၣ်, ယွၤဃုထၢပှၤလၢတၢ်ဖံးတၢ်မၤအဂီၢ်လီၤ. ပှၤအိၣ်ဒီးအကထိဒီးအကလးသ့ၣ်တဖၣ် ဘၣ်တၢ်ဂံၢ်အီၤဒီးပှၤတလါဖိဘျဲၣ်ဒၣ်လဲာ် ဘၣ်တၢ်ဂံၢ်အီၤလီၤ. လၢတၢ်ပယီၤပှၤဃုထၢဖိသ့ၣ်တဖၣ်အသိးအကျါ, လၢတၢ်န့ၣ်အဃိ ကစၢ်ယွၤဧၢ, ဆိၣ်ဂ့ၤက့ၤပှၤဒၣ်သ့ၣ်တဖၣ် ဒ်သိးကမ့ၢ်ယွၤပှၤဃုထၢဖိနီၢ်နီၢ်, ဒီးပိာ်ကစၢ်သးဘိယ့ၣ်ၡူးခရံာ်အခံ, ဒိကနၣ်ကစၢ်သးဘိယ့ၣ်ၡူးခရံာ်အကလုၢ်, ဒီးတၢ်မၤလၢလီၤဘၣ်ပှၤသ့ၣ်တဖၣ်န့ၣ် ပကမၤပှဲၤထီၣ်အီၤ လၢယွၤအဒဲစီဆှံတၢ်ဖံးတၢ်မၤအဂီၢ် ကိးဒံကိးနီၢ်ဂၤကသ့န့ၣ် မၤစၢၤက့ၤပှၤ, ဆိၣ်ဂ့ၤက့ၤပထံပကီၢ်တဘ့ၣ်အံၤ ဒ်သိးဒီးတၢ်ဃူတၢ်ဖိးကအိၣ်ဝဲဒီး တၢ်ဃူတၢ်ဖိးအကစၢ်န့ၣ် မ့ၢ်ဒၣ်ပကစၢ်သးဘိယ့ၣ်ၡူးခရံာ်, ဒီးဒ်န့ၣ်အသိးတၢ်မ့ၢ်တၢ်တီန့ၣ် မ့ၢ်ဒၣ်ပကစၢ်သးဘိယ့ၣ်ၡူးခရံာ်လီၤ. သုကသ့ၣ်ညါတၢ်မ့ၢ်တၢ်တီဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးနၤလီၤ. အဃိသတးတၢ်မ့ၢ်တၢ်တီန့ၣ် အိၣ်ဝဲဒၣ်လၢကစၢ်သးဘိယ့ၣ်ၡူးခရံာ်ဒီးကလုၢ်ကထါပူၤ ဒီးထံဖိကီၢ်ဖိသ့ၣ်တဖၣ် ကထံၣ်က့ၤတၢ်မ့ၢ်တၢ်တီကလုၢ်ကထါအံၤအပူၤ ဒီးကစၢ်ယွၤဆိၣ်ဂ့ၤက့ၤပှၤလၢမၤလိကစၢ်ယွၤကလုၢ်ကထါကိးဒံကိးနီၢ်ဂၤဒဲး, ပကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ, ပကန့ၢ်ဘၣ်သူၣ်သီသးသီ, ပကနူၤပၢၢ်နၢ်ဘှါ ဒီးပကဘၣ်ဆိၣ်ဂ့ၤဆိၣ်ဝါလၢကျဲကိးဘိဒဲးအပူၤ ဒီးဆိၣ်ဂ့ၤက့ၤပှၤဟံၣ်ဖိဃီဖိပှၤတဂၤတဂၤ, ပအိၣ်လၢတၢ်သုးလီၢ်သုးကျဲ တၢ်ဒုးတၢ်ယၤတၢ်ဃုမံဟးဖျိး ဒီးပအိၣ်ဘၣ်လၢတၢ်လီၢ်လၢအဘံၣ်အဘၢဒၣ်လဲာ်န့ၣ် ကစၢ်ကွၢ်က့ၤပှၤ, ပကသ့ၣ်နီၣ်ထီၣ်လိာ်သကိးပသးလၢတၢ်ထုကဖၣ်ပဆၢ မုာ်ဆၢဂ့ၤလိာ်သကိးပသး ဒီးယွၤတၢ်ကီတၢ်ခဲလၢကဘၣ်ပှၤသ့ၣ် ပကမၤနၢၤကိးဒံကိးနီၢ်ဂၤဒဲးကသ့, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤစိၤ